အံၤန့ၣ် ပဟဲဟးလၢသထ့အိၣ်တၢ်လီၢ်ဖဲအံၤလၢ Texas ဖဲအံၤနီၤ, မ့ၢ်ဝဲဒၣ်လၢ Dallas ဝ့ၢ်, အံၤန့ၣ်ဟံၣ်တဖျၢၣ်လၢယဟဲဟးဝဲအံၤ. ထ့သ့ၣ်အိၣ်တၢ်လီၢ်လီၤ. နကွၢ်စၢ်ပှၤဟံၣ်န့ၣ်မ့ၢ်နီၤ, အဟံၣ်န့ၣ်ဖးဒိၣ် ဟံၣ်ဖဲအံၤဆဲန့ၣ် အဂ့ၤလၢလဲၣ်လီၤ. ဘျီဒ်န့ၣ် ခဲအံၤန့ၣ် ယကလဲၤနုာ်ပၠးန့ၢ်ဝဲဒၣ်လၢအဝဲဟံၣ်ပူၤမ့ၢ်နီၤ. ကွၢ်စၢ်ဟံၣ်ကပီၤကပၤလံ. ထံဟဲလီၤလံ. ထံနီၤလီၢ်, တဖၣ်လၢဖဲအံၤန့ၣ် အိၣ်ဝဲဒၣ်လၢခီဒ်, ခီသ့ၣ်ဂ့ၤလီၤနီၤ, ဖဲအံၤန့ၣ် ဘ့ၣ်လီၤခီၣ်ဖံးနီၤ, ဟဲတုၤလၢအဝဲန့ၣ် ပှၤအ့ရှၢဟံၣ်န့ၣ် ဘ့ၣ်လီၤခီၣ်ဖံး. Welcome home. Welcome to Texas. Thank you. အဝဲအံၤန့ၣ်ကဲဝဲဒၣ်အဝဲဟံၣ်မ့ၢ်နီၤ, နကွၢ်ဒိၣ်တၢ်ဂ့ၤမး. So တၢ်ဘျုး တၢ်ဘျုး, အဝဲန့ၣ် ဆၢဂ့ၤဆၢဝါသ့မ့ၢ်နီၤ. Your house is so beautiful. I'm so impressed. That's why I want you to give me a tour to your house. Pleasure. Let's go. All right, come in. It's hot outside. It's Texas. အခိၣ်ဒိၣ်မးလၢ Texas န့ၣ် အဝဲကဟ့ၣ်ယၤ tour လၢအဝဲဟံၣ်မ့ၢ်နီၤ. So where do we start? This is It's called the war room. Okay. This is where I work. And you know, today I'll be working, and you see the little light here is like sometimes we put a bigger one. Make it look good, right? So this is where I work from home, and I also have the office, but something that to focus. Right. Yeah. အဝဲန့ၣ်ကဲဒၣ်အဝဲ room မ့ၢ်နီၤ. အဝဲန့ၣ်ပှၤတမှံၤအဒၢးမ့ၢ်နီၤ, ပှၤတမှံၤမ့ၢ်ဟဲသ့ၣ်န့ၣ် Very nice. Oh, it's simple. Can I sleep over sometime? Of course, of course. Welcome. Thank you. Cook for you and Sai Ong cook for you. The Lao food. Sticky rice. Okay, so this one, the bathroom. Yeah, not much. It's small and it's two room share. Yeah, the two room share. Okay. And the other room is like a, yeah, maybe locked. Maybe we go to the other one. Yeah. ဒီးခါဝဲဒၣ်ခံဖျၢၣ်မ့ၢ်နီၤ. လၢဖဲဖျၢၣ်. Oh, this is a half bath for all the guests come. အဝဲန့ၣ်တၢ်ဟးလီၢ်အိၣ်ဒံးဖဲတဖျၢၣ်ဒံး, ပှၤတမှံၤမ့ၢ်ဟဲသ့ၣ်မနုၤဒံးမ့ၢ်နီၤ, ကဆှဲကဆှီလီၤ. ဒီးလၢတပၤအံၤန့ၣ် Yeah, and this guest room, another guest room. Two guest rooms. Two guest room. Wow, very, very big house. And we're still under decoration upstairs. Guest room, yes. ဒီးခါဝဲဒၣ်လၢပှၤတမှံၤအဂီၢ်န့ၣ် ခံဖျၢၣ်, လၢတၢ်ဖီခိၣ်န့ၣ် အိၣ်ဒံးဝဲဒၣ်လၢအဝဲသ့ၣ်မၤတဝံၤခဲလၢာ်ဒံးဘၣ်. So, and everybody, we have some guests coming today. Yes, so this is the family area. Those are the friends and family and business partner coming to visit. အဝဲန့ၣ်သမူသကိးသ့ၣ်ဒီးအမၤသကိးတၢ်သ့ၣ်မ့ၢ်နီၤ, နကွၢ်ဒၣ်ဟံၣ်ဖဲအံၤန့ၣ် ညီနုၢ်န့ၣ် ပှၤမ့ၢ်ဟဲဒီး ပှၤအီၣ်တၢ်သ့ၣ်မ့ၢ်ဂ့ၤ, ပှၤအီတၢ်သ့ၣ်မ့ၢ်ဂ့ၤ, Sticky rice cooking right now. အမၤဝဲဒၣ်အဝဲန့ၣ် ပအံလၢဖဲန့ၣ်, ပအံ လၢညါကဲဒၣ် living room. Say hi, everybody. Say hi. Mumu coming. And this is Amy, Zaria, Lasso, the famous friends and family. This is where we most of the time entertain and we stay together right here. အါတက့ၢ်န့ၣ် ပှၤတမှံၤမ့ၢ်ဟဲဒီး အဝဲတူၢ်လိာ်ခီၣ်ဆၢဝဲဒၣ်ဖဲအံၤမ့ၢ်နီၤ, ဆ့ၣ်နီၤတဲသကိးမ့ၢ်ဂ့ၤ, သိၣ်လိဝဲမ့ၢ်ဂ့ၤ, ဘၣ်ဃးဝဲဒၣ်အဝဲန့ၣ် တၢ်ဖံးတၢ်မၤအဂ့ၢ်အကျိၤမး, တဲဘၣ်ဃး business အဂ့ၢ်အကျိၤ. Wow, အဝဲဟံၣ်မုာ်ရၣ်နီၤ, နာ်က့ဟံၣ်ဖျၢၣ်န့ၣ် တဲဒၣ်ပှ့ၤဘၣ်စၢၤတစိၢ်တလီၢ်လီၤ. ခဲက 2 နံၣ် 3 နံၣ်ထဲန့ၣ်န့ၣ် အဝဲကပှ့ၤဝဲဒၣ်ဟံၣ်ဆူညါတဖျၢၣ်န့ၣ် အကဂ့ၤဒိၣ်န့ၢ်ဒံးအံၤမး, အဃိန့ၣ် အမ့ၢ်ပှ့ၤဝဲအသီတဖျၢၣ်န့ၣ် ယကမၢအဝဲန့ၣ် အပျးန့ၢ်ကဒီးယၤမးနီၤ. Yeah, and well, me and my husband so happy that you made it to Dallas this time. And last time we wished to have you here. You're so famous in your own community, yes. So finally, so blessed to have you with us. Yeah, we cannot wait to host you for tonight, and we're gonna have, you're gonna be joining us with, you know, at least 30, 35 people coming tonight to have a good dinner together, and most likely we We have dinner and we talk business. And you guys make me feel so special. Yes. Of course, you're special. You're very special in every team member, right? Yeah. တၢ်ဘျုး အဝဲန့ၣ် အဝဲတဲဒၣ်လၢကွဲးမုၢ်ယၤ လၢအပူၤကွံာ်တဘျီန့ၣ် ယဟဲလၢတၢ်မၤမ့ၢ်နီၤ, ဘျီဒ်န့ၣ် ယဟဲတချုးဘၣ်, နာ်က့တဘျီန့ၣ် ယဟဲတုၤဘၣ်လၢအဟံၣ်န့ၣ်လၢ နီၢ်လါမ့ၤဖီစိအဃိလီၤ, အဝဲမ့ၢ်စဲးန့ၢ်ယၤအဃိမ့ၢ်နီၤ. That's because of her. Otherwise, I won't be here. So, big thanks to her. Thank you, Lasso. Thank you. Well, we're gonna have a good night talk tonight 'cause everybody coming tonight, you're gonna see from all walks of life, from different nationality, from Burma country to, from Laos to Burma to Filipino to Thailand to many other nationality that coming. So we become a big go family that we creating in US here. Well, together we have the same common goal that we wanna be somebody. We wanna changing from working for somebody as a JOB, and we wanna, you know, become business entrepreneurship so that we can be freedom and, you know, have a good lifestyle. Yeah, this is all about America dream. We all come to this country for that, and some of people like you smart enough to, you know, to figure out, you know. Well, I'm blessed that I have a lot of smart people surrounding me. They're smart. And you're smart, but eventually we work together, you know, bonding together and work as one, then we can make it, you know, we can achieve American dream here. Yeah. Thank you. Thank you. Thank you for coming. အဝဲအံၤန့ၣ်ဟံၣ်ဖီခိၣ်နီၤ, ယကလဲၤထီၣ်လၢဟံၣ်ဖီခိၣ်. Hello. အံၤကၠီတဂၤန့ၣ် အဝဲဒိဝဲဒၣ် video မုၢ်ကၢ, နမ့ၢ်အိၣ်ဝဲဒၣ်, မ့ၢ်လဲၤထီၣ်လၢဖဲအံၤနီၤ. အဝဲဒၢးဖီခိၣ်တဆူအီၤဒ်န့ၣ် မၤတဝံၤဒံးဘၣ်. အံၤနကွၢ်စၢ်ဒၢးဖီခိၣ်နာ်က့သ့ၣ် တမှံၤဒၢလီၢ်အိၣ်, ဒီး TV န့ၣ်ဖးဒိၣ်, ဒီးခါသနီၤတဝံၤဒံးဘၣ်မး အဃိသတးန့ၣ်, တၢ်ဟးလီၤအိၣ်ဒံးဖဲန့ၣ်တဆူ Is there another bathroom? Yeah. ဟ့ၣ် တၢ်ဟးလီၤအိၣ်ဒံးဖဲတဆူဒံး. Another bathroom. Nice. Another room. The car, this is another bedroom? Yeah. Oh. Just another Not finished yet? Yeah. No. Okay. Still under. So အဝဲန့ၣ် ဒၢးခါအိၣ်ဒံးဖဲတဖျၢၣ်ဒံး, နမ့ၢ်အိၣ်လၢတၢ်ဖီခိၣ်ဖဲန့ၣ် နကွၢ်လီၤလၢဖဲ, နကွၢ်လီၤစၢ်ဝဲဟံၣ်ဖးဒိၣ်သ့ၣ်တဖၣ်နထံၣ်ဧါ, ဟံၣ်ဖးဒိၣ်သ့ၣ်တဖၣ်. All the big houses down there. ဝံၤဒိၣ်မးထံၣ်ဧါ, အဝဲကပှ့ၤဒံးဟံၣ်အသီတဖျၢၣ်ဒံး. အဝဲန့ၣ် နမ့ၢ်အိၣ်လၢတၢ်ဖီခိၣ်န့ၣ် နကွၢ်လီၤန့ၣ် ဖျါဒၣ်ဒံး, စဲးဒိၣ်မးနီၤ. အဝဲန့ၣ်သထ့ဟံၣ်လီၤ, America dream, okay. เจ้าบอกมา เจ้าจะให้ข้าทำอะไร นั่งกดรับใช้ ဟံၣ်ကစၢ်မုၣ်ဒီးဒိၣ်တၢ်ဂ့ၤ. ဆ့ၣ်နီၤန့ၣ်သ့ဘၣ်. ဆ့ၣ်နီၤသ့ဘၣ်က့ၤ. ဖဲအံၤန့ၣ် ပကဟးကွၢ်ဝဲဒၣ်လၢဟံၣ်အချၢ, အဝဲသ့ၣ်တဲအါလၢဟံၣ်ပူၤယဲ ယကဟးကွၢ်တဂၤလီၤ. ယသူၣ်လီၤဝဲဒၣ်ဖီ နကွၢ်စၢ်အမၤဝဲဒၣ်ကျဲသ့ၣ်ယံၤမး, တၢ်ခဲအံၤပူၤလံဒိဝဲ. This one is eatable, right? စးလီၤယၤနီၤ, စးလီၤဘီဆဲးစးလံ. တၢ်ခဲအံၤန့ၣ် ပဖီတၢ်ကပီၤမးဝဲ. ပာ်သ့ၣ်န့ၣ်, ပှၤကညီထံဖဲဖှံန့ၢ်ဝဲဒၣ်အီၤဝဲန့ၣ်, တၢ်ဖိပာ်ထံဖဲ ဝံၤဒိၣ်မးနီၤ, ဒ်ကွၢ်ဂ့ၤယၤ ဟံၣ်ဖျၢၣ်ဒ်စဲမး, သူၣ်လီၤဝဲဒၣ်ဖီသ့ၣ်တဖၣ်အံၤ, လၢအံၤဟံၣ်လီၤခံန့ၣ် အိၣ်ဒ်ထီၣ်ဖးဒိၣ်တဖျၢၣ်ဒံး, so တၢ်လၢသူၣ်ထီၣ်အိမ်ပဲလား, အကံဘၣ်ဝဲဒၣ် Car garage and apartment. ဟံၣ်အိၣ်ဒံးဝဲဒၣ်ဖဲတဆူတၢ်ခဲအံၤန့ၣ် ကဲဝဲဒၣ် car garage မ့ၢ်နီၤ, car garage ဒီး apartment တဲဒၣ် ဖးဒိၣ်ညါဟံၣ်ဖျၢၣ်အံၤန့ၣ်, ပလီၢ်ဝဲယၤ 4 သိန်းကျော် အခုဆို 7 သိန်းထဲမှာ ပှ့ၤဝဲအခီၣ်ထံးခါန့ၣ် 4 ကလီၢ်ဘျဲၣ်မ့ၢ်နီၤ. ခဲအံၤန့ၣ် တဲဝဲဒၣ်လၢကအိၣ်ဝဲဒၣ်လၢ 7 ကလီၢ်ထဲန့ၣ်လံမ့ၢ် ဟံၣ်ပှ့ၤထီၣ်သ့ဘ့ၣ်ညါလီၤ. တၢ်ထဲခဲန့ၣ် ဆဲးလိာ်သးလၢဟံၣ်ကိးပူၤမ့ၢ် ဟံၣ်ကိးပူၤ ကဆ့ၣ်နီၤခဲအံၤန့ၣ် ကဆ့ၣ်နီၤစးဝါနီၤ. မ့ၢ် ပှၤဟဲအိၣ်လၢအမဲရကၤန့ၣ် မၤတၢ်ဆူၣ်ဆူၣ်, မ့ၢ်ဝံၤန့ၣ် ပှ့ၤဝဲဒၣ်ဟံၣ်ဖးဒိၣ်ဒံး. အံၤ ထံသ့ၣ်မတၤသ့ၣ်န့ၣ် အိၣ်ပာ်စဲအ့စ့လီၤ. တၢ်အီၣ်တၢ်အီန့ၣ်လၢပှဲၤ အဲၣ်ဒၣ်ဘၣ်ရံ ပန်းပင်စိုက်တာ အသူၣ်လီၤဝဲဒၣ်ဖီနကွၢ်စၢ်, အသူၣ်လီၤဃာ်ဝဲဒၣ်တၢ်န့ၣ်မ့ၢ်, အံၤအသူၣ်လီၤဝဲဒၣ် ရှောက်ပင် ရှောက်ဘလူး ပာ်ဃာ်ဒၣ်ဖီထူသ့ၣ်မတၤသ့ၣ်, လၢယကွ့န့ၣ်နံၤလီၤ 10 မိနစ် အအိၣ်ဘူးဝဲဒၣ်ဒီးကဘီယူၤပျီမ့ၢ်နီၤ, အဃိသတးန့ၣ် နနၢ်ဟူဝဲဒၣ်ကဘီယူၤသီၣ်လဲၤလူၤ, တၢ်ငပျီအူကွံာ်နီၤ, ဟုတ်တယ် တၢ်ခဲအံၤန့ၣ် သကွံထူၣ် သကွံထူၣ်, ခဲအံၤဖးဒိၣ်ညါ ကါတခါအံၤန့ၣ် Range Rover မ့ၢ်, ကါတခိၣ်အံၤန့ၣ် အပှ့ၤဝဲတယံာ်ဒံးဘၣ် တကလီၢ်ဒီးလွံၢ်ကလးမ့ၢ်, တဲပျဲယၤန့ၣ် တကလီၢ်ဒီးလွံၢ်ကလး, တၢ်လီၢ်တၢ်ကျဲဖဲအံၤန့ၣ် ဟံၣ်န့ၣ်လွံၢ်ကလီၢ်စဲးဖီခိၣ်လီၤ. အဝဲန့ၣ်မးန့ၣ် ပှၤတ့ထီၣ်အသီဒီဒူၣ်, အဝဲကပှ့ၤဒံးဝဲဒၣ်ဟံၣ်အစုညါတဖျၢၣ်ဒံး လၢအံၤန့ၣ် ကၠီတဂၤန့ၣ် အဝဲမၤသကိးတၢ်စ့ၢ်ကီးလီၤ. အဃိန့ၣ် အဝဲသ့ၣ်မၤဝဲဒၣ်တၢ်န့ၣ် ဆါ insurance တုၤဒံးက့န့ၣ်ရၣ်, အဃိန့ၣ် သုဝဲလၢမ့ၢ်အဲၣ်ဒိး ပှ့ၤဟံၣ်ဒ်န့ၣ်န့ၣ် မ့ၢ်အဲၣ်ဒိးပှ့ၤကါဒ်အံၤန့ၣ်န့ၣ် ဘၣ်မၤသကိးတၢ်ဒ်လဲၣ်န့ၣ် သုသံကွၢ်အါထီၣ်ယၤသ့လီၤ. အဃိသတးန့ၣ် ပကဃုစ့အါအါ, ပကဃုစ့အါအါဘျီဒ်န့ၣ် ပကပှ့ၤဟံၣ်စးအံၤ We're gonna make a lot of money and buy house like this. Yes, absolutely.